အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ ပကတဲလိာ်သးတၢ်ကစီၣ်မ့ၢ်နီၤ, ဖဲဖဲအံၤ လၢ ဘၣ်ထွဲဘၣ်ဃးဝဲဒၣ်ဒီး Ukraine အတၢ်ဒုးလၢ Europe ဒီးဘၣ်ထွဲဘၣ်ဃးဝဲဒၣ်ဒီး Ukraine ဒီး Belarus, Ukraine ဒီး Poland အတၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ကစီၣ်တဘိအံၤန့ၣ်လီၤ. သမူသကိးနီၤ အဆိကတၢၢ်န့ၣ်နီၤ ယကတဲဝဲဒၣ်အီၤ တနံၤညါန့ၣ် ကဲဝဲဒၣ်လါ June 21 သီ 2026 လီၢ်ခီနီၤ, ဖဲဖဲအံၤန့ၣ် ယကတဲဝဲဒၣ်လၢဆိကတၢၢ်နီၤ, ပမ့ၢ်က့ၤကွၢ်က့ၤလၢတၢ်ဒုးတၢ်ယၤန့ၣ် သမူသကိးသ့ၣ်နီၤ, ခဲခဲအံၤန့ၣ် Ukraine တဲဝဲဒၣ်အထံဖိကီၢ်ဖိန့ၣ်လၢ အိၣ်ကတဲာ်ကတီၤသး, ဘၣ်မနုၤဃိလဲၣ် အသ့ၣ်ညါဝဲလံလၢ Russia ကဟဲက့ၤခးဖးဒိၣ်မ့ၢ်နီၤ, ဘၣ်မနုၤဃိလဲၣ် Ukraine ခးဖးဒိၣ်ဝဲဒၣ် Russia မဟါကအုဆ့တ့ၢ်တဘျုးသီညါ လၢ drone လၢအဘ့ၣ်လၢကထိကထိ, ဒီး Ukraine ခးဝဲဒၣ် Russia န့ၣ် အခုဝ့ၢ်ကွ့ၢ်ခိၣ်အူထီၣ်ကဲထီၣ်နီၤ, ဒီးဘၣ်ဒိဖးဆါညါ အဃိန့ၣ်လီၤတံၢ်လံ, ဒ်သိး Russia တဲဝဲဒၣ် ပကမၤကၣ်ဂ့ၤလီၤဒီး အဘူးကတၢၢ်ဖဲမဟါကအုန့ၣ် Russia ကဟဲက့ၤခးကဒါက့ၤတၢ်လၢ Zaporizhzhia ဟဲက့ၤခးကဒါက့ၤတၢ်လၢ Kharkiv မ့ၢ်နီၤ, တဲဝဲဒၣ်သံတဂၤ ဘၣ်ဒိဝဲဒၣ်တဘျုးဂၤညါ ဒီးဒ်သိးပသ့ၣ်ညါအသိးလီၤ Ukraine သ့ၣ်ညါလီၤအသး, ယမ့ၢ်ခးအီၤဒုးအကခးယၤလီၤ, ဒီးအမ့ၢ်ခးယၤလၢယကဘၣ်ခိးလီၤခိၣ်လီၤန့ၣ် ကမျၢၢ်ဖိ အိၣ်ကတီၤထီၣ်သုသးန့ၣ်လီၤ. အဃိသတးန့ၣ်ဒီး သမူသကိးသ့ၣ်တညီညီဒိၣ်ဒိၣ်ဘၣ်နီၤ, ဒီးဖျါသးလၢ Ukraine နာ်က့န့ၣ် တမ့ၢ်လၢအပျံၤဝဲဒၣ် Russia အါအါလၢၤဘၣ်တဘျီညါအံၤနီၤ, ဒီးဖဲဖဲယကတဲဝဲဒၣ်တစဲးဖိ တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢတၢ်ဒုးတၢ်ယၤန့ၣ်, ခဲခဲန့ၣ် ပကထံၣ်ဘၣ်ဝဲဒၣ်လၢ Ukraine အကီၢ်ခိၣ် Zelenskyy အတၢ်ဟူးတၢ်ဂဲၤအိၣ်တခါ ပမ့ၢ်တဲန့ၣ် အလီၤဒူထီၣ်အသး, အလီၤဒူထီၣ်အသးသ့ ဒီးအဝဲကအဲၣ်ဒိးမၤလဲၢ်ထီၣ်စ့ၢ်ကီးဝဲဒၣ်အတၢ်ခး, အတၢ်ခး တမ့ၢ်တၢ်ဒုးဘၣ်နီၤ ပကတဲတၢ်ခး, အကခးမတဂၤလဲၣ်န့ၣ် ကခးဝဲဒၣ် Belarus သ့သ့, ဒီးအဟ့ၣ်ဝဲဒၣ်တၢ်ဆၢကတီၢ်န့ၣ် 7 သီ, ပှၤလၢတနွံတီၢ်ပူၤန့ၣ်, တနွံတီၢ်ပူၤနကဘၣ်မၤ, နမ့ၢ်တမၤဘၣ်န့ၣ် ယကမၤလၢယကစၢ် ကဲမၤတၢ်မနုၤလဲၣ် ခဲပကတဲသးစဲးဖိနီၤ, ဒီးဖဲဖဲအံၤန့ၣ် ယကဒုးနဲၣ်သုလၢတၢ်ဂီၤ အဝဲအံၤန့ၣ် Belarus အကီၢ်ခိၣ်န့ၣ် တၢ်တဂၤအံၤနီၤ Lukashenko, Lukashenko, Alexander Lukashenko အဝဲန့ၣ်ပၢဝဲဒၣ်လၢ 1994, အပၢဝဲဒၣ်န့ၣ်နံၣ် 30 ဘျဲၣ်လံ, သနာ်က့ဒီးအဝဲပၢဖဲန့ၣ်ဘဲဘဲလီၤ, ဒီးအဝဲဒ်န့ၣ် ဒ်သိးပတဲန့ၣ် ခဲခဲန့ၣ် တၢ်ဘံၣ်အီၤနးမး, တၢ်ဘံၣ်အီၤနးဒ်လဲၣ်စံးတၢ်န့ၣ်နီၤ, Ukraine တဲဝဲဒၣ်ကအံၤ Belarus နီၤ ယဟ့ၣ်နၤတၢ်ဆၢကတီၢ် 7 သီ, ယသ့ၣ်ညါ နပာ်လီၤဝဲဒၣ် Russia ခီပညီ Belarus အကီၢ်န့ၣ် အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်အိးထီၣ်န့ၢ်ဝဲဒၣ်လၢ Russia ဟဲဆှၢဃီၤသုး ဟဲဆှၢဃီၤတၢ်စုတၢ်ဝဲၤလၢအလိၣ်အလဲၣ်လၢတၢ်ဒုးတၢ်ယၤလၢ Ukraine မ့ၢ်နီၤ, ဘၣ်မနုၤလဲၣ် အဘူးဝဲဒၣ်ဒီး Ukraine အဝ့ၢ်ခိၣ်, ဒီး Russia န့ၣ် ကွၢ်ကၠူၣ်ဝဲဒၣ် Ukraine အဝ့ၢ်ခိၣ်န့ၣ် မၤဝဲလဲၤလူၤန့ၣ် မၤတန့ၢ်ဘၣ်, မ့မ့ၢ်လၢအကစၢ်ကီၢ်ဟီန့ၣ်မၤသး အဝဲ အကီၢ်ဆၢအီၤန့ၣ် စီၤစုၤယံၤတစဲးဖိ, ဘူးဒုဘူးသနာ်က့ စီၤစုၤယံၤ အဘူးဒိၣ်ကတၢၢ်ဝဲဒၣ် Belarus အက့လိ 30, 40 လီၤ, Belarus အကီၢ်ဆၢဒီး Ukraine အဝ့ၢ်ခိၣ်န့ၣ်နီၤ, အဃိန့ၣ် လၢအခီၣ်ထံးခါန့ၣ် Russia တဲဝဲဒၣ်သးကထီၣ်ဝဲဒၣ် Ukraine အဝ့ၢ်ခိၣ်န့ၣ်လၢ 700, 7 ကဲထီၣ် 5 နံၣ်ခဲခဲအံၤန့ၣ်, ဒီးတညီထဲန့ၣ်ညါဘၣ်, တဲဝဲဒၣ်အံၤနီၤ လၢ data အတၢၣ် satellite အတၢၣ် မ့ၣ်အူတၢၣ်နီၤ radar အတၢၣ်လၢဆီလီၤသးလၢ Belarus အကီၢ်ဆၢသ့ၣ်တဖၣ်တဘျုးတီၤညါ လၢ Russia သူအီၤဝဲဒၣ်လၢ အခးဝဲဒၣ် drone မ့ၢ်ဂ့ၤ အခးဝဲဒၣ်မျိာ်မ့ၢ်ဂ့ၤ နာ်က့အါတက့ၢ်န့ၣ်လၢ drone Shahed တရၢန့ၣ်မ့ၢ်နီၤ ခးဃီၤတၢ်ဆူ Ukraine အကီၢ်န့ၣ်လီၤ. ဒ်သိးပတဲန့ၣ်နီၤ drone ဒီး ဒ်သိးလၢ drone Shahed လၢအကဲ Russia အတၢ်တရၢန့ၣ်ဒုး အလီၤဆီတစဲးဖိ အတဒ်သိးဝဲလၢ Ukraine တ့ထီၣ်ဝဲဒၣ်ဘၣ်. ဒီးတၢ်လၢ drone မ့ၢ်ဂ့ၤ မျိာ်မ့ၢ်ဂ့ၤန့ၣ် ပှၤမ့ၢ်ခးအီၤန့ၣ် ပဘၣ်ဆၢသၢအီၤစ့ၢ်ကီးဝဲဒၣ်ဒီး intelligence နီၤ, ပဘၣ်ဆၢသၢအီၤစ့ၢ်ကီးဝဲဒၣ်ဒီး လၢ တၢ်ဖးဖီ data သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒီး ကဘၣ်ဆှၢန့ၢ်စ့ၢ်ကီးဝဲဒၣ်ပှၤလၢအ control တၢ်လၢတၢ်လီၢ်ခံသ့ၣ်တဖၣ်အဂီၢ်မ့ၢ်နီၤ. ဒီးဒ်သိးတဲန့ၣ် နခးကဲန့ၣ် နာ်က့န့ၣ် အကလဲၤလီၤတဲာ်တဘၣ်ဝဲဒၣ် target ဘၣ်မ့ၢ်နီၤ, နမ့ၢ်ဆ့ၣ်ဝဲဒၣ်လၢ ခီပညီကံကံၣ်ဒီး ကလဲၤဘၣ်လၢကံထွဲ, နမ့ၢ်ဆ့ၣ်ဝဲဒၣ်လၢကံထွဲဒီး ကဘၣ်လၢကံကံၣ်. အဃိန့ၣ် တၢ်ခဲလၢာ်ခဲဆ့န့ၣ် အဝဲသ့ၣ်အိၣ်ဝဲဒၣ်ဒီး အ control ဒၣ်ဝဲဒီး ကဘၣ်သူအီၤစ့ၢ်ကီးဝဲဒၣ် data တၢၣ်သ့ၣ်တဖၣ်န့ၣ် လၢကဘၣ်ဆီလီၤဝဲဒၣ်ဘူးဘူးဒီးတၢ်ဒုးအလီၢ်မ့ၢ်နီၤ. နအိၣ်ယံၤစ့ၢ်ကီးတန့ၢ်ဘၣ် ဘၣ်မနုၤလဲၣ် တၢ်လၢဒ်သိးလၢပတဲဝဲဒၣ် phone online data တၢၣ်သ့ၣ်တဖၣ်န့ၣ်န့ၣ် အဝဲအအိၣ်ဝဲဒၣ်လၢ ပှၤပျဲလီၤဝဲဒၣ်ဟီၣ်ကဝီၤစ့ၢ်ကီးလီၤနီၤ. ပဟ့ၣ်ဒၣ်ဒိဒ်သိးလၢ phone န့ၣ်လီၤနီၤ, phone တၢၣ်တတၢၣ်ပှၤဆီလီၤဝဲဒၣ်န့ၣ်န့ၣ် အကမၤတၢ်တုၤဝဲဒၣ်လၢ အကံလိပှဲၤကံလိဝးဝးလဲၣ်နီၤ. ဒ်န့ၣ်အသိးလီၤ ဒ်သိးတၢ်ကခးဝဲဒၣ် drone တၢ်ကခးဝဲဒၣ်မျိာ်နာ်က့န့ၣ် ဘၣ်သူအီၤဝဲဒၣ် intelligence သ့ၣ်တဖၣ်စ့ၢ်ကီးနီၤ. မ့မ့ၢ်ဒ်သိးမျိာ်န့ၣ် ပှၤသူဝဲဒၣ်လၢ satellite လၢအလီၤစဲၤ, မ့ၢ်ဒ်သိးပတဲဝဲဒၣ် drone သ့ၣ်တဖၣ်န့ၣ် အဝဲသ့ၣ်ကဘၣ်သူဝဲဒၣ် data တၢၣ်သ့ၣ်တဖၣ်န့ၣ်လၢ ကဟ့ၣ်ဝဲဒၣ်တၢ်ကစီၣ်လၢ drone လၢကလဲၤခးဒၣ်သ့ၣ်န့ၣ်အဂီၢ်မ့ၢ်နီၤ. အဃိသတးန့ၣ် Ukraine တဲဝဲဒၣ်ဆၢကတီၢ်ဘၣ်လံလီၤလၢ တၢ်ကဘၣ် clear တၢ်ကဘၣ်မၤပျီမၤရှဲစ့ၢ်ကီးဝဲဒၣ်ဒီး Belarus န့ၣ်လီၤ. ဒီးတၢ်ဆၢကတီၢ်န့ၣ်ဖုၣ်ဒိၣ်မးလၢ 7 သီ, တၢ်ဆၢကတီၢ် 7 သီ ခီပညီနမၤဟးဂီၤ မၤဟးဂီၤဝဲဒၣ် data တၢၣ်သ့ၣ် တၢ်ဖိတၢ်လံၤလၢ Russia သူဝဲဒၣ်လၢကီၢ်ပူၤသ့ၣ်တဖၣ်န့ၣ် မၤဟးဂီၤ, နမ့ၢ်တဟးဂီၤဘၣ်န့ၣ် ယကမၤဟးဂီၤလၢယကစၢ်, ဘၣ်ဟးလၢက့ၤဂီၤကစၢ်န့ၣ် ပကတဲကလဲၣ်မ့ၢ်နီၤ Ukraine ဝဲဒၣ်နီၤ တဲဒၣ် Zelenskyy တဲတၢ်ကတိၤယိယိဖိလီၤနီၤ နကွၢ်လၢခဲခဲအံၤန့ၣ် Russia န့ၣ် အိၣ်ဒီးတၢ်စုတၢ်ဝဲၤလၢအဂ့ၤ အအိၣ်ဒီးမျိာ်လၢအဂ့ၤ တၢ်ဒီသဒၢလၢအဂ့ၤ အကံလိန့ၣ်ယံၤန့ၣ် ဘၣ်မနုၤလဲၣ် Ukraine ဒီး Russia, Ukraine ဒီး Belarus, sorry, မ့ၢ်ဝဲ Ukraine ဒီး Belarus အကီၢ်ဒၣ်ဘူးဒိၣ်ဒံးမ့ၢ်နီၤ မ့ၢ်က့ၤကွၢ်လၢမုၢ်ကလံၤစိးတခီပၤ လၢမုၢ်နုာ်တခီပၤန့ၣ် မုၢ်နုာ်မ့ၢ်ဘၣ်လၢကလံၤစိးတခီပၤန့ၣ်မ့ၢ်နီၤ အဃိသတးန့ၣ် နက့ၤကွၢ်က့ၤစ့ၢ်ကီးမ့ၢ်နီၤ Russia မးန့ၣ် ယပျဲလီၤဝဲဒၣ် drone လၢအဘ့ၣ်ကထိမးကထိန့ၣ်န့ၣ် အ့ၣ်စံလီၤဒ်သိးနၤန့ၣ်န့ၣ် ဆိကမိၣ်မ့ၢ်ထံ ဆိကမိၣ်မ့ၢ်ထံ ယတတဲပျံၤနၤဘၣ်ဒီး ယတဲနီၢ်ကီၢ်ယကမၤနီၢ်ကီၢ် ဒီးလၢအပူၤကွံာ်န့ၣ် Ukraine ခးဝဲဒၣ်တဘျုးဘျီညါ အခးဟးဂီၤဝဲဒၣ် Belarus data တၢၣ်သ့ၣ်တဖၣ်န့ၣ် မ့ၣ်အူတၢၣ်သ့ၣ်တဖၣ်န့ၣ် လၢဖီၣ်န့ၢ်ဝဲဒၣ်တၢ်ကစီၣ် ဆှၢဝဲဒၣ် drone လၢလဲၤခးဝဲဒၣ် Ukraine သ့ၣ်တဖၣ်န့ၣ်မ့ၢ်နီၤ ဒီးအဝဲအံၤနာ်က့န့ၣ် ခီပညီယဟ့ၣ်နၤဝၤန့ၣ် နကမၤဟးဂီၤလၢနကစၢ် နတမၤဟးဂီၤဘၣ် နမ့ၢ်တဟးဂီၤဝဲဒၣ် ယကမၤလၢနကစၢ်န့ၣ်လီၤ. Ukraine မ့မ့ၢ်ယဲန့ၣ်ဒုးဒီး Ukraine ကပျဲလီၤဝဲဒၣ် drone လီၤမ့ၢ်နီၤ ကပျဲလီၤဝဲဒၣ်အ drone န့ၣ်နီၤ ပှဲၤကယၤလီၤ. ဘၣ်သ့ၣ်တကထိဧါန့ၣ် ဟးဂီၤလၢကၠီလီၤမ့ၢ် ဘၣ်မနုၤလဲၣ် တၢ် Ukraine တဲဝဲဒၣ်လံ တၢ် Russia မးဒၣ် ယလဲၤခးအီၤ အဝ့ၢ်ခိၣ်မး ACC န့ၣ် ဒ်သိးနၤဒုး နကဘၣ်ဆိကမိၣ်ထီၣ်တၢ်မ့ၢ်ထံမ့ၢ် အဃိန့ၣ်န့ၣ် ဟ့ၣ်တၢ်စံးဆၢနီၤ လၢနွံသီအတီၢ်ပူၤန့ၣ် ယကကွၢ်ဝဲဒၣ်တၢ်ဟူးတၢ်ဂဲၤန့ၣ်လီၤ. တဲဝဲဒၣ်လၢအပူၤကွံာ်ခံသီသီလံ မ့ၢ်တဲန့ၣ် တလၢတဘျုးသီလံ. ဒီးခဲခဲန့ၣ် အဝဲ Belarus အကီၢ်ခိၣ် Lukashenko ဒုး တၢ်ဘံးတ့ၢ်အီၤလံမ့ၢ်နီၤ တၢ်ဘံးတ့ၢ်အီၤန့ၣ်စ့ၢ်လဲၣ် ခဲခဲန့ၣ် တၢ်ဘံးအီၤလၢ Ukraine ဒီးတၢ်ဘံးစ့ၢ်ကီးလၢ Russia အဝဲခဲခဲန့ၣ် အိၣ်ဝဲဒၣ်ဒ်သိးလၢ တၢ်ကဆူးနီၤ တဘျီအခါန့ၣ် Russia ဆီၣ်သနံးအီၤ Russia သူအီၤနီၤ ဒီးဖျါသးလၢအတၢ်မဲာ်ညါန့ၣ် အကျဲပျီလီၤ. ကဲဘံး ပှၤမ့ၢ်ဘံးအီၤလၢကံထွဲန့ၣ် မၤသးလၢကံဘၣ်န့ၣ်ဟိဒံးလီၤ. ကနၣ်ခဲခဲန့ၣ်လၢအထွဲဘၣ်တဘံး အကံဘၣ်တဘံး ဒီးအိၣ်ဝဲဒၣ်လၢတၢ်ကဆူးန့ၣ် ကလဲၤကလဲၤကဘၣ်မၤထူၣ်ဖျဲးအသးကလဲၣ်နီၤ ဘၣ်မနုၤလဲၣ် တၢ်လၢအဝဲတဘၣ်သးပ့ၤနီၣ်ဘၣ်န့ၣ် အကဘၣ်ဒီသဒၢဝဲဒၣ်အနီၢ်ကစၢ်ထံဖိကီၢ်ဖိစ့ၢ်ကီးလီၤ. Belarus တအိၣ်ဒီးသုးဂံၢ်သုးဘါလၢအဂ့ၤဘၣ်, အတအိၣ်ဒီးတၢ်စုတၢ်ဝဲၤလၢအဂ့ၤဘၣ်. ဒီးအဝဲနာ်က့န့ၣ် အအိၣ်ကီးက့ဒီး အသိ လဲၣ် တၢ်ပာ်ဝဲဒၣ်သိလီၢ်မ့ၢ်နီၤ တတီၤခံတီၤလၢအဝဲ ထံဖိကီၢ်ဖိတၢ်ဟဲနုာ်ကျိၣ်စ့ GDP သ့ၣ်တဖၣ်န့ၣ် လၢအဆါသိစ့ၢ်ကီးလီၤ. ဒီးတမ့ၢ်တၢ်အိၣ်အတီၤအါအါဘၣ် အိၣ်ခံတီၤလီၤ ဝဲဒၣ်အဖးဒိၣ်န့ၣ်မ့ၢ်နီၤ. ဒီး Ukraine မ့ၢ်ယါဘၣ်အတၢ်ခံတီၤန့ၣ် အဝဲဘၣ်ဆိကမိၣ်ဝဲဒၣ်က့ၤ ဒီးထီဘိထီဘိန့ၣ် အဝဲ ပကတဲလဲၣ် လိၣ်ဘၣ်ဝဲဒၣ်တၢ်မၤစၢၤဒီး အဝဲအစ့ၢ်ကီးန့ၣ်မ့ၢ်ဝဲဒၣ် Russia လီၤ. အဃိသတးန့ၣ်လၢ Russia အဃိန့ၣ် အဝဲပျဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Russia န့ၣ် ဟဲဒုးတၢ်လၢအကီၢ်ပူၤသ့ ဒုးတၢ်လၢကီၢ်ပူၤသ့ဒၣ်န့ၣ် ဟဲဒုးကၠိတၢ်လၢအကီၢ်ပူၤသ့ ဆီလီၤတၢ်ဘျၢ ဆီလီၤပၢတုၤလၢ nuclear ပတီၢ်ညါ အဃိန့ၣ် ခဲခဲအံၤန့ၣ်နီၤ ကဲအဝဲမ့ၢ်ကဘၣ်မၤကစၢ်လဲၣ်နီၤ မ့ၢ်ဘၣ်က့ၤအါဂ့ၤဝဲဒၣ် တၢ်စုတၢ်ကဝဲၤလၢ Russia ဟဲဆီလီၤနီၢ်တရၢ မ့ၢ်ဘၣ်ဟီက့ၤယၤ မ့ၢ်ဘၣ်မၤဟးဂီၤဝဲဒၣ် data တၢၣ်မ့ၣ်အူတၢၣ်သ့ၣ်တဖၣ်န့ၣ်ဧါ မ့ၢ်မၤဘူးယၤ မၤမ့ၢ်တဘူးဒီး ခဲခဲဒီးအဝဲ အသရၣ်ဖးဒိၣ်ဒီး Russia လီၤစ့ၢ်ကီးမ့ၢ်နီၤ ကဲ မ့ၢ်တမၤဒီးဒ်န့ၣ် ဘၣ်သၢပျၢၤဒီးမၤဒီးကလီၤ မ့ၢ်ဘၣ်သၢပျၢၤ Ukraine ဒီးယကမၤလၢကစၢ်ဃိဒီး Ukraine ကခးဝဲဒၣ်အကီၢ်လီၤ. Ukraine ကခးခီၣ်စံဒၣ် တမ့ၢ်လၢခးဒ်သိးလၢပှၤလဲၤလူၤန့ၢ်ကီၢ်တမ့ၢ်ဘၣ် ကခးဟးဂီၤဝဲဒၣ် တၢ်လီၢ်တၢ်ကျဲလၢ အဝဲ Ukraine claim ဝဲဒၣ်လၢအမ့ၢ်ဝဲဒၣ် Russia အတၢ်ပီးတၢ်လီ လီၢ်ကျဲလၢဟဲခးအီၤသ့ၣ်တဖၣ်န့ၣ်လီၤ. ဒီးမၤမ့ၢ်န့ၢ်သပှၢ်ကတၢၢ်န့ၣ် ခီပညီကဘၣ်စၢၤထီၣ်ဝဲဒၣ်လၢ Ukraine လၢ drone လၢဟဲယူၤဝဲဒၣ်သ့ၣ်တဖၣ်န့ၣ် ကိးမုၢ်နံၤကိးမုၢ်နံၤအဘ့ၣ်လၢကယၤကယၤသ့ၣ်တဖၣ်န့ၣ်န့ၣ် ဖးဒိၣ်ညါ ဘၣ်မနုၤဃိလဲၣ် ဒ်သိးလၢ Russia ကဆၢၣ်သၢဝဲဒၣ်လၢအကစၢ်ကီၢ် အကစၢ်ကီၢ်ဆၢကဟဲယူၤန့ၣ် တမ့ၢ်တၢ်လၢအညီ ကဟဲဝဲဒၣ်အဘ့ၣ်လၢကယၤကယၤညီညီဖိယဲတသ့လၢၤဘၣ်မ့ၢ်နီၤ. အဃိသတးန့ၣ်ဒီး စမးယဲၢ်နီၤ ပမ့ၢ်တဲန့ၣ် အဝဲ Ukraine န့ၣ် စမးလၢကျဲတဘိစ့ၢ်ကီးလၢ ကဘၣ်မၤဝဲဒီး ဆိကမိၣ်ဝဲဒၣ်န့ၣ် ကဘၣ်မၤဝဲဒၣ်ဖးယံာ်လံ သးက့တမၤတမၤဒီး ဘၣ်မနုၤလဲၣ်လၢအတ ready စ့ၢ်ကီးဝဲဘၣ်သ့ၣ်နီၤ နကမၤတၢ်မံၤမံၤန့ၣ် နဘၣ်အိၣ်ကတီၤသးက့မ့ၢ် ဘၣ်လဲၣ်နမ့ၢ်မၤန့ၣ် ပှၤကမၤကၣ်နၤကလဲၣ် ဒ်အဒိ အဝဲမ့ၢ်လဲၤမၤတၢ် Belarus သပှၢ်တၢၢ်ဒီး မ့ၢ် Russia ကဟူးထီၣ်ဒီး နဘၣ်အိၣ်ခိးဒီးတပတီၢ်ဒီး ကဲ Russia မ့ၢ်ဟူးထီၣ်ဒီး မ့ၢ်ယခီၣ်ဆၢကန့ၢ်ယၤ ဘၣ်အိၣ်ကတဲာ်ကတီၤခဲလၢာ်လီၤ. အဃိန့ၣ် တုၤလၢ Zelensky န့ၣ်န့ၣ် တဲထီၣ်ဝဲ ဘူၣ်တမီၣ်အံၤ ဒီးမ့ၢ်မၤဝဲဒၣ် သပှၢ်ကတၢၢ်န့ၣ်န့ၣ် စံးတၢ်န့ၣ် အိၣ်ကတီၤစ့ၢ်ကီးအသးလၢ consequence လၢကဟဲပိာ်ဒီးအခံန့ၣ်လီၤ. အအံၤတခါလၢပထံၣ်ဘၣ်ဝဲဘၣ် အဃိန့ၣ်န့ၣ် ပအိၣ်ခိးကွၢ်ဒီးလၢ Belarus ဒုးဒ်သိးပတဲန့ၣ် ဒီးအဝဲသ့ၣ်အခိၣ်အနၢ်တနီၤနီၤဒီး တၢ်ထံၣ်တဒ်သိးစ့ၢ်ကီးဘၣ် တနီၤနီၤတပျံၤဘၣ်စ့ၢ်ကီးဝဲဒၣ် တအဲၣ်ဒိးမၤဃုာ်မၤဂီၢ်သးဒီးလၢတၢ်ဒုးတၢ်ယၤ အပူၤလိၤလိၤစ့ၢ်ကီးဘၣ် ဒီးတဲဝဲဒၣ်လၢဘၣ်ဒီသဒၢထံဖိကီၢ်ဖိ ဒီးထံဖိကီၢ်ဖိန့ၣ် တဟ့ၣ်ဂံၢ်ဘါစ့ၢ်ကီးဘၣ် တနီၤနီၤဒုး ခီပညီကမၤယဲန့ၣ် မၤတဘူၣ်စ့ၢ်ကီးဘၣ် ပျံၤဘၣ်ဒီးဝဲဒၣ် Russia က့ၤ ဒီးဒ်လဲၣ်ဒ်လဲၣ်ဂ့ၤန့ၣ် အဃိန့ၣ်န့ၣ် အဝဲလၢအပူၤကွံာ်မဟါကတနွံပတဲသး Lukashenko တဲဝဲဒၣ် Zelensky န့ၣ်လၢ ခီပညီဟဲဃ့ဝံသးစူၤ ဟဲဃ့ကညးဝဲဒၣ်လၢအတဲဘၣ်တၢ်ကတိၤလၢအရၢၢ်စၢၢ်လၢ အတမူၤတနီၣ်တဂ့ၤတဝါသ့ၣ်တဖၣ်လၢအပူၤကွံာ် ခီပညီန့ၣ် တလိၣ်ဘၣ်သးဒ့ဒီဘၣ် ပတပျဲဝဲဒၣ်ပတၢ်လီၢ်တၢ်ကျဲသ့ၣ်တဖၣ်န့ၣ်လၢ Russia ကခးနၤမ့ၢ်ဂ့ၤ ကဒုးနၤမ့ၢ်ဂ့ၤလၢၤဘၣ်မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ်ဒီး တဘၣ်ဘၣ်ဘၣ်ယိၣ်စ့ၢ်ကီးလၢပ Belarus သ့ၣ်တဖၣ်န့ၣ်က့န့ၣ် ကပၣ်ဃုာ်ဂီၢ်ဃုာ်စ့ၢ်ကီးလၢတၢ်ဒုးတၢ်ယၤပူၤတဂ့ၤ တဲဝဲဒၣ်ကန့ၣ် ဒီး Zelensky တဲဝဲဒၣ် နတဲသ့ကလဲၣ်နီၤ နတဲဟီဒ်နတဲလၢနတပၣ်ဃုာ်ပၣ်ဂီၢ်ဝဲဒၣ်လၢ Russia အတၢ်ဒုးတၢ်ယၤအပူၤဘၣ် နတတွံၢ်နုာ်နသးဘၣ် ဒီးခဲခဲအံၤနဟ့ၣ်ဝဲဒၣ် Russia အတၢ်လီၢ်တၢ်ကျဲဆီလီၤမျိာ်ဆီလီၤသုး ဒီးကွၢ်ကၠူကွၢ်လဲၤဒၣ်ဒီးအဝဲ data တၢ်မ့ၣ်အူတၢ်သ့ၣ်တဖၣ်န့ၣ် အဒ်သိးလၢနပၣ်ဃုာ်ဝဲဒၣ်လၢတၢ်ဒုးတၢ်ယၤအကီၢ်လီၤ. စံးတၢ်န့ၣ်န့ၣ် အဲၣ်ဒိးတဲယဲန့ၣ်မ့ၢ်နီၤ, အဃိသတးန့ၣ်ဒီး ဆိကမိၣ်မ့ၢ်ထံး ပအိၣ်ခိးကွၢ်ဝဲဒၣ်နွံသီ, နွံသီဝံၤလီၢ်ခံန့ၣ် မ့ၢ်တၢ်မနုၤကမၤဒီးသးလဲၣ်, မ့ၢ်ပကနၢ်ဟူဘၣ်ဝဲဒၣ် drone လဲၤယူၤဒီးဝဲဒၣ်လၢ Belarus အကီၢ်ပူၤဧါ ပတသ့ၣ်ညါဘၣ်မ့ၢ်နီၤ, ဒီးခဲကဲန့ၣ် Ukraine target စ့ၢ်ကီးဝဲဒၣ် Belarus အသိတၢ်ပာ်ကီၤလီၢ်ခံတီၤ, မ့ၢ်ယါဝဲဒၣ်ဒီးမ့ၢ်အူထီၣ်ကဲၤထီၣ်ဒ်သိးမဟါကအု Russia အသိ refine oil တၢ်လီၢ်ကဲၤထီၣ်ဒီး အစံးဘှီယတဲာ်စ့ၢ်ကီးမ့ၢ်နီၤ. ကဲ, ယကလဲၤဝဲဒၣ်ဆူမဲာ်ညါတခါ ယကတဲဝဲဒၣ်တၢ်ဂ့ၢ်တခါ သမူသကိးသ့ၣ်, တၢ်တခါန့ၣ် အကဘၣ်ဃးဝဲဒၣ်လၢ ထံရူၢ်ကီၢ်သဲးလၢ Poland ဒီး Ukraine အတၢ်ဘၣ်ဂ့ၤဂူာ်တစဲးဖိနီၤ, ဒီးမၤသးစဲအံၤ သမူသကိးသ့ၣ်, ပသ့ၣ်ညါလီၤနီၤ, ပမ့ၢ်က့ၤကွၢ်ကဒါက့ၤန့ၣ် ပသ့ၣ်ညါလီၤ. Poland န့ၣ် ထီဘိန့ၣ်မၤစၢၤဝဲဒၣ် Ukraine, ဒီး Poland န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအိၣ်ကတီၤအသး လၢတၢ်ဒုးလၢ Ukraine မ့ၢ်ဝံၤန့ၣ် မ့ၢ်ကဘၣ်အီၤဧါ, ပာ်ဖှိၣ်အါထီၣ်သုး ပာ်ဖှိၣ်အါထီၣ်တၢ်စုတၢ်ဝဲၤ ပာ်ဖှိၣ်အါထီၣ်က့ဒ်သိးလၢကဒီသဒၢသးဆူမဲာ်ညါ, ဒီး support ဝဲဒၣ် Ukraine အဂ့ၤတၢၢ်, ဒီးလၢအကျါ Ukraine မၤဝဲဒၣ်တၢ်ဒုးခံနံၣ်သၢနံၣ် ခံနံၣ်သၢနံၣ်ဝံၤလၢ လွံၢ်နံၣ်ယဲၢ်နံၣ်အံၤန့ၣ် နကထံၣ်ဝဲဒၣ်တၢ်ဟဲဖျါထီၣ်တခါဒီးသမူသကိးနီၤ, အကိးဝဲဒၣ်လၢ White Eagle မ့ၢ်နီၤ, White Eagle န့ၣ် အကဲဝဲဒၣ်လၢ eagle ထိၣ် eagle န့ၣ် ထိၣ်မတၤလဲၣ်, ထိၣ်လံာ်ကြိးကြးမ့ၢ်ဧါ, အဝါဝါမ့ၢ်နီၤ, အိၣ်ဝဲဒၣ်ဒီးလံာ်တဘ့ၣ်အတစ့, မ့ၢ်ဝဲဒၣ်တၢ်ဟ့ၣ်လီၤဟ့ၣ်ကပီၤဝဲဒၣ် ထံကီၢ်ခိၣ်နၢ် စံးတၢ်န့ၣ် ကီၢ်ခိၣ်တဂၤလၢ Ukraine န့ၣ် အကဲဝဲဒၣ် အဘျၢ ခီပညီအဒူ အဆၢထၢၣ်ဝဲဒၣ်ဒီသဒၢဝဲဒၣ်အထံဖိကီၢ်ဖိလိၤလိၤ, ခီပညီန့ၣ် တလီၤပှဲၤဝဲဒၣ်လၢဒုၣ်ဒါအဖီလာ်ဘၣ်, တဟ့ၣ် issue ဘၣ်, အဝဲန့ၣ်န့ၣ်လၢနကထံၣ်ဝဲဒၣ် Zelensky ကၠီၤဃာ်ဝဲဒၣ် တၢ်တဘ့ၣ်န့ၣ်သ့နီၤ, မ့ၢ်ဝဲဒၣ်တၢ်လီၤတၢ်ကပီၤဖးဒိၣ်လၢ တၢ်ပာ်လုၢ်ပာ်ပှ့ၤအီၤလၢ Poland ဟ့ၣ်လၤကပီၤဝဲဒၣ် Ukraine ခီဖျိဝဲဒၣ်လၢ Ukraine အကီၢ်ခိၣ်န့ၣ်လီၤ. ဒီးအပိၢ်စၢ်န့ၣ် အကလီၤဂာ်ဒ်သိးလၢ ပှၤဟ့ၣ်လီၤဟ့ၣ်ကပီၤလိာ်သးလၢ Nobel Prize တရၢန့ၣ်မ့ၢ်နီၤ, နဲနကြၢးဘၣ်ဒီးမနုၤလဲၣ် ကဲနဖျဲးလၢမတၤလဲၣ် နဖျဲးလၢ စဲအ့ၣ်ယၤဒီး နကန့ၢ်ဘၣ်ဝဲဒၣ် စဲအ့ၣ် Nobel Prize, နဲနဖျဲးလၢမတၤလဲၣ် နဖျဲးလၢနမၤတၢ်မုာ်တၢ်ခုၣ်ဒီး နကန့ၢ်ဘၣ်ဝဲဒၣ် Nobel Peace Prize နီၤ, နဲနဖျဲးဝဲဒၣ်လၢဘၣ်ဃးလၢနဆွဲတၢ်ဂီၤဧါ, မ့ၢ်တခါခါဒီး နကန့ၢ်ဘၣ်ဝဲဒၣ်န့ၣ်မ့ၢ်နီၤ, အဝဲဟီဒုန့ၣ် ဒ်သိးပတဲန့ၣ် Ukraine ဟီဒုဒီး ဟီၣ်ခိၣ်ချၢဒီဖျၢၣ်ထံၣ်ဝဲဒၣ်လီၤနီၤ, မ့ၢ်ဝဲဒၣ်ထံကီၢ်လၢ ခဲခဲအံၤန့ၣ် ဂဲၤဆၢထၢၣ်ဒုးတၢ်ဒီးထီဒါဝဲဒၣ် ကီၢ်ဒုၣ်ဒါလၢဖးဒိၣ်ညါနီၤ, တမ့ၢ်ဒုၣ်ဒါဆံးဆံးဖိဘၣ်နီၤ, အဝဲဒုးဘၣ်ဒုးဝဲသ့ၣ်ဒီး Russia ကီၢ်ဖးဒိၣ်တဘ့ၣ်ညါနီၤ, အဃိသတးန့ၣ်ဒီး ကြၢးဟ့ၣ်လၤကပီၤစ့ၢ်ကီး, ဒီးဟ့ၣ်လၤကပီၤဝဲဝံၤဒီး ဖဲတနံၤ မဟါကအုတနံၤနီၤ, ဖဲမဟါကအုတနံၤ တၢ်ကစီၣ်ဟဲဖျိးလီၤ အဝဲအံၤနီၤလၢအကဲ Poland အကီၢ်ခိၣ်မ့ၢ်နီၤ တဲဝဲဒၣ် သးကဘၣ်ဟံးက့ၤဝဲဒၣ်န့ၣ်လီၤ. ဒီးဟံးက့ၤဒီးလီၤ အဝဲကဲထီၣ်ဝဲဒၣ်တၢ်ဘၣ်ဂ့ၤဂူာ်လၢထံရူၢ်ကီၢ်သဲးနီၤ, ထံရူၢ်ကီၢ်သဲးလၢ Ukraine ဒီးအဝဲ Poland အဘၢၣ်စၢၤမ့ၢ်နီၤ, ဒီးသးကဘၣ်ဟံးက့ၤဝဲဒၣ်လီၤ ဒီးဟ့ၣ်လီၤကဟံးက့ၤမၤဒီးမတၤလဲၣ်နီၤ, ဒီးဘၣ်မနုၤဃိလဲၣ် တၢ်ဟ့ၣ်ဒ်သ့ၣ်တဖၣ်န့ၣ် တၢ်ဟ့ၣ်ကနၢၤဒ်သ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤ အိၣ်ဒီးအသူးအသ့ၣ် အခီပညီယိာ်ယိာ်လီၤမ့ၢ်နီၤ, ပှၤတဟ့ၣ်ကလီကလီဘၣ်, ဒီးမ့ၢ်တုၤလၢမ့ၢ်ဘၣ်ဟံးက့ၤဘျီဒုး သ့ၣ်ညါလၢၤဘၣ်မ့ၢ်နီၤ, အတၢ်န့ၣ်ကလိၣ်ကမၣ်တမံၤမံၤ, တဲဝဲဒၣ်ကဲအံၤနီၤ, Ukraine န့ၣ် အတ့ထီၣ် ခီပညီ Ukraine န့ၣ် ဒုးအိၣ်ထီၣ်ဝဲဒၣ်အသုးတဖုတဖု တၢ်လၢသုးမညီတဖုဖုဖုအတကျိၤကျိၤဒီး ပအိၣ်ဒီးမံၤမ့ၢ်ဧါ, မတၤဒုမတၤဒု, ဒီး Ukraine န့ၣ် တ့ထီၣ်ဝဲဒၣ်အသုးတဖုန့ၣ် ကိးဝဲဒၣ်အမံၤလၢ UPA နီၤ UPA န့ၣ် မ့မ့ၢ်လၢ UPA န့ၣ် Ukraine န့ၣ် ပာ်ဝဲဒၣ်လၢ မ့ၢ်ဝဲဒၣ်သုးလၢ အကဲဝဲဒၣ်သုးတဖုလၢ hero မ့ၢ်နီၤ, အသူၣ်ဒူသးဒူလၢအအဲၣ်ဝဲဒၣ်ထံကီၢ်ဒီးဒီသဒၢဝဲဒၣ်ထံကီၢ်န့ၣ်လီၤ. ဒီးဘၣ်ဆၣ်သနာ်က့န့ၣ် Poland န့ၣ် တတူၢ်လိာ်ဝဲဒၣ်ဘၣ်, ဒီးတတူၢ်လိာ်တဘၣ်မနုၤလဲၣ် တဲဝဲဒၣ် တၢ်လၢသုး UPA န့ၣ် ကဲဝဲဒၣ်တၢ်လၢအဘၣ်ထွဲဘၣ်ဃးဝဲဒၣ်ဒီးလၢအပူၤကွံာ်ဟီၣ်ခိၣ်တၢ်ဒုးခံဘျီတဘျီ သုးတဖု လၢအဝဲမၤသံ genocide နီၤ, မၤသံမၤဟါမၢ်ဝဲဒၣ် Poland အထံဖိကီၢ်ဖိကမျၢၢ် အဃိသတးန့ၣ် နမ့ၢ်ကိးဝဲဒၣ်နသုးအမံၤ လၢအဝဲ UPA န့ၣ် မ့ၢ်ဝဲဒၣ်တၢ်ဘၣ်ထွဲဘၣ်ဃးဝဲဒၣ်လၢအပူၤကွံာ် ပတၢ်ဘၣ်ဂ့ၤ ပဒုၣ်ပဒါအဃိသတးန့ၣ် နတကြၢးဘၣ်ဝဲဒၣ်ဒီးတၢ်လၤကပီၤတခါအံၤလၢၤဘၣ်န့ၣ်လီၤ. နတကြၢးဘၣ်ဝဲဒၣ်ဒီးတၢ်လၤကပီၤဘၣ်တခါန့ၣ်လီၤ. အဃိန့ၣ်ဒီး ဃ့က့ၤဝဲဒၣ်န့ၣ်လီၤ. Ukraine နာ်က့ တမၤကီမၤခဲသးဘၣ်နီၤ, Zelensky မ့ၢ်ဂ့ၤနီၤ ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒီးပဟ့ၣ်လီၤတၢ်ဟီ တဲဝဲဒၣ် ပိၢ်စၢ်န့ၣ်လီၤလၢဟ့ၣ်လီၤက့ၤဝံၤလံ, ဖဲယကွၢ်မုာ်န့ၣ်လီၤလၢဟ့ၣ်လီၤက့ၤဝံၤလံ, တဲဝဲဒၣ်တဘၣ်နီတမံၤဘၣ် ပကဟ့ၣ်က့ၤဒၣ်ဝဲ သနာ်က့န့ၣ် တဲဝဲဒၣ်ခီပညီကဲအံၤ ဟ့ၣ်က့ၤဒီးမ့ၢ်တဲန့ၣ် တလီၤကီက့ဘၣ် လီၤဆီဘၣ်နီၤ, ဒီးနဟ့ၣ်ပှၤဒီးပဟံး, ဒီးခီပညီ နမ့ၢ်လီၤကီက့ၤဒီးနဟံးက့ၤ မ့ၢ်တဘၣ်လိာ်သးဒီး နတၢ်ရဲၣ်တၢ်ကျဲၤ နသနူ နတၢ်ဘျၢဘၣ်မ့ၢ်နီၤ, ဒီးဖဲဖဲန့ၣ် Ukraine တဲဝဲဒၣ် ဝဲပကိးန့ၢ်ဝဲဒၣ်ပသုးမံၤလၢ UPA န့ၣ် မ့ၢ်ဝဲဒၣ်သုးတဖုလၢပပာ်အီၤလၢ hero လၢအပူၤကွံာ်နီၤ လၢပဒုးတၢ်ဒီး Nazi လၢအပူၤကွံာ်နီၤ ပဒုးတၢ်ဒီး ခီပညီလၢညါ Soviet န့ၣ် Nazi ဒုးတၢ်န့ၣ်ဧါ, အဃိန့ၣ်န့ၣ် မ့ၢ်ဒၣ်တၢ်ခီပညီလၢခီပညီပသုးတဖုလၢအသူၣ်ဒူသးဒူအ brave လၢ အဝဲဟ့ၣ်လီၤကွံာ်ဝဲဒၣ်အသး ဒီးဒုးထီဒါဝဲဒၣ်တၢ်လၢညါဒီး Nazi သ့ၣ်တဖၣ်န့ၣ်အဃိန့ၣ်လီၤ. ဒီးပတဆိကမိၣ်လၢတၢ်ဒ်အံၤဒ်နီတမံၤဘၣ်မ့ၢ်နီၤ, သနာ်က့လၢ Poland အီၤဒ်န့ၣ် တဲဝဲဒၣ်လၢ UPA န့ၣ် မ့ၢ်ဝဲဒၣ်သုးတဖုလၢ ဘၣ်ထွဲဘၣ်ဃးဝဲဒၣ်ဒီးလၢအပူၤကွံာ် ပှၤမၤသံဝဲဒၣ်အဖိလၢထံဖိကီၢ်ဖိကမျၢၢ်န့ၣ်လီၤ. မ့မ့ၢ်ဒ်န့ၣ်သၢပျၢၤဒီးတကြၢးဘၣ်, ဒီးထံဖိကီၢ်ဖိသ့ၣ်တဖၣ်နာ်က့န့ၣ် တအဲၣ်ဝဲစ့ၢ်ကီးဘၣ်မ့ၢ်နီၤ, အကကဲထီၣ်က့ၤသိးလၢတၢ်ထီဒုၣ်ဒါ, ဒီးဖဲဖဲန့ၣ် Ukraine တဲဝဲဒၣ် နမ့ၢ်ဟံးက့ၤဝဲဒၣ်နတၢ်လၤကပီၤတခါအံၤန့ၣ် မ့ၢ်ဒၣ်ဒ်သိးလၢဒုးသးခုဝဲဒၣ်နဒုၣ်နဒါလၢ Moscow, လၢ Moscow န့ၣ်လီၤ. ဘၣ်မနုၤအဃိလဲၣ်, ဝဲပသုး ခီပညီပဝဲပသုးန့ၣ် မ့ၢ်ဝဲဒၣ်သုးလၢထီဒါဝဲဒၣ်ခဲကနံၣ်အံၤနထံၣ်လီၤ. လၢညါန့ၣ် ပဒုးဝဲဒၣ် Nazi စ့ၢ်ကီး, ဒီးခဲကနံၣ်န့ၣ် ပဒုးတၢ်ဒီး Moscow, ပဒုးတၢ်ဒီး Russia အဃိသတးန့ၣ်ဒီး နမ့ၢ်ဟံးက့ၤဒီး ကဲဒ်သိးလၢနဒုးသးခုဝဲဒၣ်ဒုၣ်ဒါန့ၣ်လီၤ. တသ့ၣ်ညါဘၣ် အဝဲဒၣ်ဘၣ်ဟံးက့ၤတဘၣ်ဟံးက့ၤလီၤ. ဒီးအဝဲအံၤန့ၣ်ကဲထီၣ်ဝဲဒၣ်တၢ်ဖုၣ်ထီလီၤလီၤ တၢ်ဘၣ်ဂ့ၢ်ဝဲဒၣ်လၢ ပဒိၣ်ခံဖုလၢ ပဒိၣ်လၢခီၣ်ခံဘ့ၣ်အံၤ ကဲဘူးလိာ်အသးကီၢ်လၢ ကဲဘူးလိာ်သးမၤသကိးတၢ်ဘၣ်ဆၣ်သနာ်က့န့ၣ် ပကတဲတ့ၢ်မးလၢမ့ၢ်ဘၣ်ဃးလၢ ထံရူၢ်ကီၢ်သဲးတၢ်မၤသကိး လၢ ပကတဲလဲၣ် Warsaw စံးဒၣ်န့ၣ် Kyiv ဒီး Warsaw မ့ၢ်နီၤ, ပဒိၣ်ခံဖုလၢာ်န့ၣ် တၢ်ဘၣ်ဂ့ၢ်အိၣ်ထီၣ်ဝဲဒၣ်လၢ diplomacy ထံရူၢ်ကီၢ်သဲးန့ၣ်လီၤ. ဘၣ်ဆၣ်သနာ်က့န့ၣ် Poland တဲဝဲဒၣ်ကဲအံၤ အဝဲအံၤန့ၣ် တဘၣ်ထွဲဘၣ်အဝဲခီပညီ အတဘၣ်ဃးလီၤအသးဒီး တၢ်မၤစၢၤတၢ် support ဝဲဒၣ် Ukraine လၢ တၢ်ဒုးတၢ်ယၤ ဘၣ်ဃးလၢ military support, military အဝဲတၢ်မၤစၢၤသ့ၣ်တဖၣ်န့ၣ် တဘၣ်ဒိဝဲဒၣ်ဘၣ်. အဃိန့ၣ်ဒီး မ့မ့ၢ်တဲကဲန့ၣ် တကိညၢ်စဲးနီၤ, မ့မ့ၢ်တဲလၢ မၤသကိးဝဲဒၣ်လၢထံရူၢ်ကီၢ်သဲးတၢ်ဘၣ်ဂ့ၢ်အိၣ်ထီၣ်ဒီး ကွၢ်လီၤမ့ၢ်တမုာ်လၢၤဘၣ်ဒီး တမၤသကိးလၢၤနီတခါဘၣ်ဒီး ကီဖးဒိၣ်ညါ, သနာ်က့ဒီး ခဲကဲအီၤဒုးခီဖျိသးလၢ ဝဲ Poland တဲဝဲဒၣ်လၢ မ့မ့ၢ်လၢ Ukraine တၢ်ဒုးတၢ်ယၤတၢ် support ဝဲဒၣ်သ့ၣ်တဖၣ်န့ၣ် အလဲၤက့ၤတၢ်ဒ်အလီၢ်လီၢ်န့ၣ်လီၤ. အဝဲအံၤလၢတဲဝဲဒၣ်ကဲကဲအံၤ တၢ်ကစီၣ်ဟဲဖျိးထီၣ်ဝဲဒၣ်တခါ သမူသကိးသ့ၣ် ပကအိၣ်ခိးကွၢ်ဒီးဝဲဒၣ်မ့ၢ်ဆူမဲာ်ညါတပတီၢ်ကမၤဒီးသးကဲလဲၣ်မ့ၢ်နီၤ, ဘၣ်ဃးလၢ Belarus ဒီး Ukraine န့ၣ်မ့ၢ် တၢ်တခါအံၤန့ၣ် ပကြၢးပာ်သူၣ်ပာ်သးစ့ၢ်ကီးမ့ၢ်နီၤ, အဃိန့ၣ် Ukraine န့ၣ် စးထီၣ်မၤလဲၢ်ထီၣ်ဝဲဒၣ် အတၢ်ဆီၣ်သနံး အတကိးသ့ၣ်တဖၣ်န့ၣ်လၢ ဒုၣ်ဒါအမဲရကၤဘၣ် ဒီးဒုၣ်ဒါအသိၣ်မှံၤ ဒီးဖျါလီၤဂာ်ဒ်သိးလၢအဝဲဒၣ်ကတီၤသးဖးဃးဃ့လံမ့ၢ်နီၤ, အဝဲအံၤ ပတဲဘၣ်သးသမူသကိးနီၤ, တၢ်ဘျုးလီၤ.